နံၤလၢအဂ့ၤ, နံၤလၢအဂ့ၤ တံၤသကိး ဒီပုၢ်ဒီဝဲၢ်သ့ၣ်တဖၣ် ပှၤလၢအကွၢ်ယတၢ်ကစီၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢနဲနၤ အတၢ်ကစီၣ်တခါ, အဝဲကွဲးလီၤဝဲဒၣ်အတၢ်ကစီၣ်တခါအံၤန့ၣ် ဖဲတၢ်ကဝီၤညါအံၤလီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်ကကအံၤ တဲဝဲဒၣ်လၢ ทหารพม่าวางระเบิดรถ ผบ. พันสาม กองกำลังกะเหรี่ยงคะเรนนี ตูมสนั่น เสียชีวิตสามนาย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢပယီၤသုးသ့ၣ်တဖၣ် လဲၤပာ်လီၤဝဲဒၣ်မ့ၣ်ပိၢ် ဘၣ်သံဝဲဒၣ် သုးရ့ၣ်သၢအခိၣ်, ကဲဝဲဒၣ်ကရံၣ်နံၣ်သုး, ကရံၣ်နံၣ် သုးရ့ၣ်သၢအခိၣ်, တဲဝဲဒၣ်မ့ၣ်ပိၢ်န့ၣ်ဒီး ပိၢ်ထီၣ်ဝဲဒၣ်တပျၢ်ဃီန့ၣ် သံဝဲဒၣ်သၢဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ, အဝဲအံၤန့ၣ်မ့ၢ်ဝဲ တၢ်ကစီၣ်တခါလၢလီၤသးဘၣ်ဒိဒိၣ်မး, ကရံၣ်နံၣ် ဒီးကညီန့ၣ်ဒီး ပပာ်လီၤသးလၢဒီပုၢ်ဒီဝဲၢ်လီၤ. တၢ်ကဲထီၣ်သးဒ်အံၤဒုးဘၣ်ဒုးဘၣ်ပသးတမုာ်ဘၣ်နီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 18, 11, 2024 ဖဲဂီၤခီအနၣ်ရံၣ် 10, 26 ပနံး, ခဲခါအံၤလၢယိၤကီၢ်န့ၣ်ဒီး 11 နၣ်ရံၣ် 56 ပနံး, ပူၤကွံာ်ဝဲဒၣ် ကဘၣ်ဝဲဒၣ် 2 နၣ်ရံၣ်ဃၣ်ဃၣ် အဝံသးစူၤ 1 နၣ်ရံၣ်ဃၣ်ဃၣ်နီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တၢ်ကစီၣ်ခိၣ်တီဖးလး တဲဝဲဒၣ်လၢ သုးရ့ၣ်သၢအခိၣ်လၢအမ့ၢ်ဝဲဒၣ် KA အသုးန့ၣ် တဲဝဲဒၣ် အဝဲဟ့ၣ်လီၤကွံာ်ဝဲဒၣ်အသးသမူ ဖဲအသုဝဲသ့ၣ်တဖၣ်န့ၣ်ဒီး လဲၤနုာ်လီၤကွၢ်ဝဲဒၣ်ကျဲတၢ်ဘံၣ်တၢ်ဘၢ အဆၢကတီၢ်ခါ တဲဝဲဒၣ်ကကန့ၣ် တၢ်လီၢ်န့ၣ်ဒီးလိၤလီၤဝဲဒၣ်အသး လၢယိၤအသဝီန့ၣ် ကိးဝဲဒၣ် บ้านดอยแสง ตำบลปางหมู อำเภอเมืองแม่ฮ่องสอน လၢမဲဟီၣ်စီၤအတၢ်ပၢတကပၤ, တဲဝဲဒၣ်အတၢ်သံတဘျီညါအံၤန့ၣ် ဟဲသးခီဖျိလၢပယီၤခီၣ်ချ့သုးရ့ၣ်သၢသၢနွံ လဲၤပာ်လီၤဝဲဒၣ်မ့ၣ်ပိၢ် ဖဲသုးရ့ၣ်သၢအခိၣ် ဒီးအပှၤသ့ၣ်တဖၣ်န့ၣ် ဟဲဒိးဝဲဒၣ်ကါအဆၢကတီၢ်ခါန့ၣ်, ဒီးဖဲန့ၣ်န့ၣ်ဒီး တဲဝဲဒၣ်သုးရ့ၣ်သၢအခိၣ် အကါန့ၣ် လဲၤယီၢ်ဘၣ်ဝဲဒၣ်မ့ၣ်ပိၢ်လၢပယီၤသုးလဲၤပာ်လီၤဝဲဒၣ်န့ၣ် သံဝဲဒၣ်တဘျီဃီန့ၣ် သၢဂၤပၣ်ဃုာ်ဒီးအကစၢ် ဒီးအပှၤဖိသ့ၣ်တဖၣ်ဘၣ်ဒိဝဲဒၣ်ဃိးဂၤ လၢတၢ်တဘျီညါအံၤန့ၣ်လီၤ. အဝဲအံၤန့ၣ်ဒီးကဲထီၣ်ဝဲဒၣ် တၢ်ကစီၣ်တခါလၢလီၤသူၣ်အုးလီၤသးအုးဒိၣ်မး, ပတဆၢနၢ်ဟူလၢ တၢ်ဒ်အံၤကဘၣ်ကဲထီၣ်အသးဘၣ်, ဘၣ်မနုၤအဃိသတးလဲၣ် လၢအသုဝဲသ့ၣ်တဖၣ်တၢ်လီၢ်တၢ်ကျဲန့ၣ် တၢ်တမုာ်တၢ်တခုၣ်ဒံးဘၣ်, တၢ်ဒုးတၢ်ယၤန့ၣ် အိၣ်ထီၣ်ဒံးဒၣ်တၢ်ကိးမုၢ်နံၤဒဲးလီၤ. အဃိသတးဒီးန့ၣ်ဒီး အသုးခိၣ်ဖးဒိၣ်တဂၤ ဘၣ်ဟ့ၣ်လီၤကွံာ်ဝဲဒၣ်အသးကကအံၤန့ၣ် ပနၢ်ဟူတၢ်ကစီၣ်န့ၣ်ဒီး ဘၣ်ဒိပသးဒိၣ်မးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ဖဲ 18, 11, 2024 ဖဲတၢ်တနံၤညါအံၤ တၢ်ကစီၣ်လၢအဝဲ KA အဒိၣ်အထီ ခိၣ်ဒိၣ်နီၣ်ထီသ့ၣ်တဖၣ်ပာ်ဖျါထီၣ်ဝဲဒၣ် တဲဝဲဒၣ် လၢ KA တကပၤန့ၣ် သုဝဲသ့ၣ်တဖၣ်န့ၣ်ဒီး အတၢ်လီၤမၢ်ဖးဒိၣ်ကဲထီၣ်ဝဲဒၣ်အသးတခါ ဟဲသးခီဖျိလၢဖဲမဟါတနံၤ တဲဝဲဖဲ 17, 11, 2024 ဂီၤခီ 9 နၣ်ရံၣ်အဆၢကတီၢ်န့ၣ် သုးခိၣ်နီၣ်တဂၤ အမံၤဝဲဒၣ်လၢမဲရဲၣ် အဝဲမ့ၢ်ဝဲဒၣ်သုးရ့ၣ်သၢလၢ KA တကပၤ တၢ်ကစီၣ်န့ၣ် တဲဝဲဒၣ်လၢတၢ်ဆၢကတီၢ်ဖဲ 9 နၣ်ရံၣ်ဖဲမဟါတနံၤန့ၣ်ဒီး သုးခိၣ်မဲရဲၣ် ဒီးအပှၤသ့ၣ်တဖၣ်န့ၣ် လဲၤဟံးမူဒါ လဲၤဆှၣ်ဝဲဒၣ်တၢ် လဲၤကွၢ်ဝဲဒၣ်ကျဲ ကျဲန့ၣ် တဲဝဲဒၣ် ယိၤကွဲးဝဲဒၣ် เส้นทางสายค่ายยามู บ้านแม่ลายู ကျဲတၢ်တဘိန့ၣ် ဝဲဒၣ် အိၣ်ဝဲဒၣ်လၢဆါဒီ လၢလွဲၢ်ကီၢ် အတၢ်ပၢတကပၤ လိၤလီၤဝဲဒၣ်အသးဒီးယိၤအသဝီ ดอยแสง ปางหมู လၢမဲဟီၣ်စီၤန့ၣ် ဖဲအဝဲဒၣ်သုးခိၣ်မဲရဲၣ် အသိလ့ၣ်လဲၤဝဲဒၣ်တၢ်အဆၢကတီၢ်ခါ သိလ့ၣ်လၢဒိးဝဲဒၣ်န့ၣ် မ့ၢ်ဝဲဒၣ် Toyota Vigo တခိၣ် ဖဲန့ၣ်န့ၣ်ဒီး တီၢ်ဃုာ်ဝဲဒၣ်ဒီးအပှၤသုးဖိခဲလၢာ်န့ၣ် 11 ဂၤ, 11 ဂၤန့ၣ်ဒီး လဲၤယီၢ်ဘၣ်ဝဲဒၣ်မ့ၣ်ပိၢ်ဖးဒိၣ်တဖျၢၣ်, မ့ၣ်ပိၢ်ဖးဒိၣ်တဖျၢၣ်န့ၣ်ဒီး လၢခံသ့ၣ်ညါဘၣ်က့ၤဝဲ တဲဝဲဒၣ်ပှၤလၢအလဲၤပာ်လီၤတၢ်န့ၣ် မ့ၢ်ဝဲဒၣ်ပယီၤခီၣ်ချ့သုးရ့ၣ်သၢသၢနွံ လဲၤပာ်လီၤဝဲဒၣ်မ့ၣ်ပိၢ်တဖျၢၣ်အံၤ လၢကျဲမုၢ်ပူၤ အဃိသတးဒီးန့ၣ် တဲဝဲဒၣ်သုးခိၣ်မဲရဲၣ်ဒီးအပှၤအကါဟဲယီၢ်ဘၣ်ဝဲဒၣ်ဘျီန့ၣ်ဒီး ယိၤတဲဝဲဒၣ်လၢ ทำให้รถคันดังกล่าวถูกระเบิดจนแหลกไปทั้งคัน တဲဝဲဒၣ်လၢလဲၤယီၢ်ဘၣ်ဝဲဒၣ်မ့ၣ်ပိၢ်တဖျၢၣ်အံၤန့ၣ် မ့ၣ်ပိၢ်န့ၣ် ပိၢ်ထီၣ်ဝဲဒၣ်အကါန့ၣ်ဒီး ဟးဂီၤကွံာ်ဝဲဒၣ်ဒီတဆိညါန့ၣ်လီၤ. ဖဲန့ၣ်န့ၣ် တဲဝဲဒၣ်တပျၢ်ဃီန့ၣ်ဒီး သုးခိၣ်မဲရဲၣ်အပှၤသ့ၣ်တဖၣ်န့ၣ် ဘၣ်ဒိဝဲဒၣ်ဃိးဂၤ, ဒီးသံဝဲဒၣ်တပျၢ်ဃီန့ၣ် သၢဂၤ ဖဲမ့ၣ်ပိၢ်ပိၢ်ထီၣ်ဝဲဒၣ်တဘျီညါအံၤန့ၣ်လီၤ. ပှၤလၢအသံသ့ၣ်တဖၣ်န့ၣ်ဒီး တိခိၣ်တဂၤန့ၣ် သုးခိၣ်မဲရဲၣ် အဝဲမ့ၢ်ဝဲဒၣ်သုးရ့ၣ်သၢအခိၣ် အသးအိၣ်ဝဲဒၣ် 42 နံၣ်, ခံဂၤတဂၤန့ၣ် မ့ၢ်ဝဲဒၣ်လၢ ရၢၢ်ဖီ အသးအိၣ်ဝဲ 38 နံၣ်, အအံၤတဂၤန့ၣ် မ့ၢ်ဝဲဒၣ်ပှၤနီၣ်သိလ့ၣ် ပှၤနီၣ်ကါ, ဝံၤဘျီဆူမဲာ်ညါတဂၤန့ၣ် သုးခိၣ်ဖိဘူရဲၣ် အသးအိၣ်ဝဲဒၣ်အနံၣ် 20, အသးအိၣ်ဝဲဒၣ်အနံၣ် 20 အဝဲအံၤမ့ၢ်ဝဲဒၣ်ပှၤသၢဂၤ လၢဟ့ၣ်လီၤကွံာ်ဝဲဒၣ်အသးသမူ လၢတၢ်တဘျီညါအံၤန့ၣ်လီၤ. တဲဝဲဒၣ်သုးခိၣ်မဲရဲၣ်န့ၣ် အဝဲမ့ၢ်ဝဲဒၣ်သုးရ့ၣ်သၢအခိၣ် ယကိးအလီၢ်လၤမ့ၢ်ကမၣ်ဝံသးစူၤတၢ် ယကိးဝဲဒၣ်လၢ ผบ.พันสาม န့ၣ် ယဆိကမိၣ်ဒၣ်ကမ့ၢ်လၢသုးရ့ၣ်လီၤ, พัน ဒုး กองพัน မး, ယဆိကမိၣ်ဒၣ်ကမ့ၢ်လၢသုးရ့ၣ်အပတီၢ်လီၤ, ယကိးမ့ၢ်ကမၣ်ဝံသးစူၤလီၤနီၤ. သုးရ့ၣ်သၢအခိၣ်အံၤန့ၣ်ဒီး တဲဝဲဒၣ်သုးခိၣ်မဲရဲၣ်သုးရ့ၣ်သၢအခိၣ်အံၤ အဝဲဒၣ်မ့ၢ်ဝဲဒၣ်သုးခိၣ်တဂၤလၢအပူၤကွံာ်ဖဲမဟိတနံၣ်န့ၣ် အဝဲလဲၤဆီခးဝဲဒၣ်ပယီၤသုးခိၣ် အမံၤဝဲဒၣ်လၢကိၣ်ကိၣ်အီၣ် ဖဲန့ၣ်န့ၣ်ဒီး ခီၣ်ချ့သုးရ့ၣ် 134 တဲဝဲဒၣ်, ဖဲန့ၣ်န့ၣ်ဒီး အဝဲဒၣ်သံတိယုၢ်လီၤ ကိၣ်ကိၣ်အီၣ်န့ၣ် သံဝဲဒၣ်ဖဲ လီၢ်ကဝီၤဘူးဘူးဖဲန့ၣ်န့ၣ်လီၤ ဖဲမဟိတနံၣ်, အဝဲန့ၣ်မ့ၢ်ဝဲဒၣ်သုးခိၣ်မဲရဲၣ် တၢ်ဟူးတၢ်ဂဲၤဖဲအပူၤကွံာ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ကကးအံၤ, တဲဝဲဒၣ်လၢဆၢကတီၢ်နၣ်ရံၣ်ခါခါအံၤန့ၣ် လီၢ်ကဝီၤဖဲန့ၣ်န့ၣ် ပယီၤသုးသ့ၣ်တဖၣ်န့ၣ်ဒီး လဲၤဆှၢအါထီၣ်ဝဲဒၣ် အသုးသ့ၣ်တဖၣ် ဒီဒူၣ်ဒီထၢ ဝံၤဘျီန့ၣ်ဒီး ဆှၢထီၣ်စ့ၢ်ကီးဝဲဒၣ်ဒီး electronic အတၢ်ပီးတၢ်လီ လၢဒုးယၤတကပၤ ဟဲပာ်လီၤဝဲဒၣ်လၢအသုးကလၢၤကိးဝဲဒၣ်ဖဲမဲၢ်လးယူၤန့ၣ် အတၢ်ပီးတၢ်လီလၢဟဲကၠီၤဝဲဒၣ်န့ၣ် ယိၤတဲဝဲဒၣ် อุปกรณ์ตัดสัญญาณมือถือ တၢ်ပီးတၢ်လီလၢ ဒီၣ်တဲာ်ကွံာ်ဝဲဒၣ် phone connection သ့ၣ်တဖၣ်, ဝံၤဘျီန့ၣ်ဒီး တၢ်ပီးတၢ်လီလၢဒီၣ်တဲာ်ကွံာ်ဝဲဒၣ် drone အတၢ်လဲၤတၢ်က့ၤသ့ၣ်တဖၣ်, ဝံၤဘျီန့ၣ်ဒီး တဲဝဲဒၣ်လၢ drone လၢအဝဲကရံၣ်နံၤအသုးသူဝဲဒၣ်သ့ၣ်တဖၣ်န့ၣ် လၢလီၢ်ကဝီၤဖဲန့ၣ်န့ၣ်ဒီး သူဝဲဒၣ်တသ့ဘၣ်, ဟဲသးခီဖျိလၢအဝဲ အိၣ်ဒီးပယီၤအတၢ်အစဲးမၤတံာ်တာ်တၢ်တခါအံၤန့ၣ်, အဃိသတးဒီးန့ၣ်ဒီး တဲဝဲဒၣ်တၢ်လၢ အဝဲသုဝဲသ့ၣ်တဖၣ်မၤက့ၤဝဲဒၣ်သ့ဒၣ် ခီပညီကသူ drone လၢကလဲၤခး ပယီၤသုးသ့ၣ်တဖၣ်အဂီၢ်န့ၣ်ဒီး သူဝဲဒၣ်တသ့လၢၤဘၣ်အဃိ သုးခိၣ်မဲရဲၣ်န့ၣ် ဒီးအပျဲၢ်သ့ၣ်တဖၣ်န့ၣ်ဒီး ဘၣ်လဲၤကွၢ်က့ၤဝဲဒၣ်ကျဲ ခီပညီကမၤဂ့ၤထီၣ်ဝဲဒၣ်ကျဲ, ဝံၤဘျီန့ၣ်ဒီး ခီပညီဒ်သိးဒီးကသူဝဲဒၣ်လၢဒုးယၤတကပၤန့ၣ်လီၤ. ကဆှၢထီၣ်ဝဲဒၣ်သုးကလဲၤစဲးခီဝဲဒၣ် ပယီၤသုးန့ၣ် ဖဲတၢ်ကဲထီၣ်သးတနံၤန့ၣ် တဲဝဲဒၣ်သုးခိၣ်မဲရဲၣ် အကါန့ၣ်ဒီး အနီၢ်ကီၢ်န့ၣ် တမ့ၢ်လၢအကါန့ၣ်လဲၤဆိလၢတၢ်မဲာ်ညါတဘ့ၣ်တမ့ၢ်ဘၣ်. အတၢ်န့ၣ်ကါထဲတၢ်န့ၣ် လဲၤလၢအမဲာ်ညါတဘ့ၣ် tractor ထဲတၢ် ခီပညီထဲပျီထီၣ်ကျဲန့ၣ် လဲၤလၢအမဲာ်ညါတဘ့ၣ် ဘၣ်ဆၣ်သနာ်က့ အတၢ်န့ၣ် ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်န့ၣ် မၤသးဒ်သိးဒီး အတၢ်န့ၣ် အလ့လၢာ်တၢ်န့ၣ် တၢ်ဒ့စၢၤအိၣ်နၤဧၢ, တၢ်ဒ့စၢၤကအိၣ်တစဲးဖိ ခီပညီန့ၣ် ကါထဲတၢ်န့ၣ် လဲၤထဲဆိဘၣ်ယဲကျဲန့ၣ် လွဲလၢတၢ်မဲာ်ညါဒီး ဟုဟုဟုလီၤလီၤ တယီၢ်ဘၣ်မ့ၣ်ပိၢ်ဘၣ်, မ့ၣ်ပိၢ်တသီၣ်ထီၣ်တသဲထီၣ်နီတထံၣ်ဘၣ်. မ့မ့ၢ်ကဲလၢဖဲတၢ်ဒိ မ့ၣ်ပိၢ်ဝဲန့ၣ် ပယီၤသုးမ့ၢ်လဲၤပာ်လီၤဝဲဒၣ်ဖဲကါထဲတၢ် လဲၤအဆၢကတီၢ်ခါန့ၣ် အခီပညီကါထဲတၢ်န့ၣ် ဒုးကဘၣ်ယီၢ်ဘၣ်ဝဲဒၣ်လီၤတံၢ်လံ. အတၢ်န့ၣ်မၤသးဒ်သိးဒီးပယီၤသုးန့ၣ် အိၣ်ခိးကွၢ်တၢ်လၢတၢ်ခဲကျါန့ၣ်လီၤ. ကါထဲတၢ်လဲၤဆိဝံၤဘျီန့ၣ် တၢ်ကျးထီၣ်န့ၣ် အဝဲကရီဟဲပာ်လီၤဒၣ်မ့ၣ်ပိၢ်တဖျၢၣ်န့ၣ် ဖဲတၢ်ဘၢၣ်စၢၤန့ၣ် အတၢ်န့ၣ်မၤသးကကန့ၣ် အဝဲတဲဝဲဒၣ်လၢ ဖဲကါထဲတၢ်လဲၤဆၢကတီၢ်ခါန့ၣ် မ့ၣ်ပိၢ်တမၤတၢ်ဘၣ်. ဘၣ်ဆၣ်ဒီးတုၤမ့ၢ်လၢတဲဝဲဒၣ် အဝဲဒၣ်သုးခိၣ် သုးရ့ၣ်သၢအခိၣ်ဟဲတဘျီန့ၣ်ဒီး လဲၤဝဲဒၣ်ဖဲတၢ်လီၢ်အဝဲန့ၣ်ဒီး မ့ၣ်ပိၢ်န့ၣ် ပိၢ်ထီၣ်ဝဲဒၣ်တပျၢ်ဃီ အဃိသတးန့ၣ် မၤသးဒ်သိးဒီးမ့ၣ်ပိၢ်န့ၣ် ဘၣ်တၢ်လဲၤပာ်လီၤဃာ်ဝဲ ဝံၤဘျီန့ၣ်ဒီး ဘၣ်တၢ်အိၣ်ခိးကွၢ်ဝဲဒၣ်ဖဲ တဘူးတယံၤဘၣ်အံၤန့ၣ်လီၤ. ဒီးတၢ်ပိၢ်ထီၣ်အလီၢ်န့ၣ်လီၤ. အဃိသတးဒီးန့ၣ်ဒီး တုၤမ့ၢ်လၢသုးရ့ၣ်သၢအခိၣ်လဲၤတုၤဘျီန့ၣ်ဒီး မ့ၣ်ပိၢ်န့ၣ် ပိၢ်ထီၣ်ဝဲဒၣ်တပျၢ်ဃီ ဒီးသံဝဲဒၣ်ဒီးအပှၤသ့ၣ်တဖၣ်သၢဂၤ ဖဲကျဲမုၢ်ပူၤတဘျီဃီန့ၣ်လီၤ. တၢ်ကစီၣ်န့ၣ်ကွဲးဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါန့ၣ်ဒီး တဲဝဲဒၣ်လၢ สำหรับค่ายหรือฐานที่มั่นของทหารเมียนมาในพื้นที่ดังกล่าว တဲဝဲဒၣ်လီၢ်ကဝီၤဖဲဖဲန့ၣ် ပယီၤအသုးကလၢၤသ့ၣ်တဖၣ်န့ၣ် ဒ်အမ့ၢ်ဝဲမဲၢ်လးယူၤ အသုးကလၢၤ ယိၤတဲဝဲဒၣ်လၢ เนิน 3712 တၢ်ခါန့ၣ် မ့ၢ်ကိးဝဲဒၣ် ဒ်လဲၣ်ယတဲတဘၣ်ဘၣ်. ဝံၤဘျီန့ၣ်ဒီးသုး ပယီၤအသုးကလၢၤနီၣ်ဂံၢ် 54, 154 အိၣ်ဝဲဒၣ်တပူၤဃီ, ဝံၤဘျီန့ၣ်ဒီးအသုးကလၢၤကိးဝဲဒၣ် မိုင်းစပ့ၤ သုးကလၢၤ 5416, ဝံၤဘျီန့ၣ် ခီၣ်ချ့သုးရ့ၣ် 37 တဒူၣ်ဃီလၢ မၤပိၢ်ထီၣ်ဝဲဒၣ်တၢ်သုးခိၣ်မဲရဲၣ် အဝဲဒၣ်ဘၣ်ဟ့ၣ်လီၤကွံာ်ဝဲဒၣ်အသးသမူ တၢ်တဘျီညါတၢ်တဒူၣ်အံၤလီၤ. သုးကလၢၤတဖျၢၣ်န့ၣ် အိၣ်ဝဲဒၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်စ့ၢ်ကီး, အဃိသတးဒီးန့ၣ် တဲဝဲဒၣ်တၢ်ဆၢကတီၢ်ခဲခါအံၤန့ၣ်ဒီး ဟဲဝဲဒၣ်သးခီဖျိလၢ ကရ့ၣ်နံၤသုးသ့ၣ်တဖၣ်န့ၣ်ဒီး ဘၣ်ကရီခွဲးသိၣ်ခွဲးပျီကွံာ်ဝဲဒၣ် ပယီၤသုးကလၢၤလၢအအိၣ်ဖဲန့ၣ်သ့ၣ်တဖၣ်န့ၣ်ဒီး အဃိသတးဒီးအသုးဝဲသ့ၣ်တဖၣ်န့ၣ် ဟူးဂဲၤဝဲဒၣ်အါထီၣ်လၢလီၢ်ကဝီၤဖဲဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ပယီၤသုးလၢအအိၣ်ဖဲန့ၣ်သ့ၣ်တဖၣ်န့ၣ် ယိၤတဲဝဲဒၣ်လၢ ได้รับการสนับสนุนกำลังพลและอาวุธ รวมไปถึงเสบียงอาหารที่ส่งมาจากรัฐฉาน ပယီၤသုးလၢအအိၣ်ဖဲန့ၣ်သ့ၣ်တဖၣ်န့ၣ်ဒီး ဘၣ်တၢ်ဆီၣ်ထွဲမၤစၢၤအီၤလၢပယီၤသုးကလၢၤဖးဒိၣ်လၢအအိၣ်ဝဲဒၣ်လၢယိၤဒိၣ်အကီၢ်သ့ၣ်တဖၣ်န့ၣ်လီၤ. အသုးဝဲသ့ၣ်တဖၣ်န့ၣ် ဘၣ်လၢထၢၣ်လၢလၢာ်ဝဲဒၣ်ကျဲဖဲန့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တဘျီဘျီန့ၣ်ဒီး ဟဲဆှၢန့ၢ်အပှၤသ့ၣ်တဖၣ် အတၢ်အီၣ်တၢ်အီတၢ်စုကဝဲၤလၢကဘီယူၤဒီးအိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ကရ့ၣ်နံၤ တကပၤ တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်ကဲထီၣ်ဝဲဒၣ်ဒီးအသုးခိၣ်ဖးဒိၣ်မဲရဲၣ်တဂၤန့ၣ်လီၤ. တၢ်ဂီၤပူၤဒုးပကွၢ်ဒီးပှၤအမဲရကၤန့ၣ်ဒုး ဘံၣ်တူၢ်ဘံၣ်တၢ်ပှၢ်တၢၢ်လီၤနၤ. အဃိန့ၣ်ဒီးမၤတဘၣ်ဘၣ် လၢအဝဲဒၣ်ထံကီၢ်ဒီးပှၤကလုာ်အဂီၢ်ဒုး အဝဲမၤအမူအဒါလၢပှဲၤလံ ပလီၢ်ကီကဲအီၤဒိၣ်မးတဲညီလိၤ ဘၣ်ဆၣ်နာ်က့ဒီးန့ၣ်ဒီး ပမၤတဘၣ်ဘၣ် ကျဲန့ၣ်ဒုး တလီၤဆီလိာ်သးဒီးကညီကီၢ်ကျဲတကပၤဘၣ်. မ့ၢ်တဲလိၤလိၤကျဲန့ၣ်ဒီး ဖဲလဲၣ်ဖဲ သ့တၢ်ဘၣ်တၢ်လီၤ. ဒီးမ့ၣ်ပိၢ်တဖျၢၣ်န့ၣ် ပိၢ်ထီၣ်လီၤန့ၣ်ဒုး ပှၤကွၢ်လီၤကလၢၤညီဖးဒိၣ်ညါက့ၤနၤ. အဃိသတးဒီး ယဆိကမိၣ်သး 37 ပယီၤသုးကလၢၤတဖျၢၣ်န့ၣ်ဒုး ပှၤကဘၣ်လဲၤရှဲကွံာ်ဝဲဒၣ်လီၤ. ဘၣ် အဝဲသးသမူဒုးကဘၣ်လီၤက့ၤဝဲဒၣ်ပှ့ၤလၢသးသမူမး ပတဲညီလိၤလိၤ နတၢ်ဟူးတၢ်ဂဲၤဝဲန့ၣ်ဒုး ပကနၣ်တဘၣ်လၢၤဘၣ်. ဘၣ်မနုၤအဃိသတးလဲၣ် နဟဲအိၣ်လၢ ကရ့ၣ်နံၤအတၢ်လီၢ်တၢ်ကျဲ နလီၤတူာ်လီၤဟ့သးတဘၢဘၢညါဒုး ယဆိကမိၣ်သးဒီးတဘၣ်တၢ်နီတမံၤဘၣ်. နဘူၣ်ယၤယဘူၣ်နၤလီၤ. အဝဲန့ၣ်ဒီးမ့ၢ်ဝဲဒၣ်ကရ့ၣ်နံၤ အသုးခိၣ်တဂၤ ဘၣ်ဟ့ၣ်လီၤကွံာ်ဝဲဒၣ်အသးသမူလၢထံကီၢ်ဒီးပှၤကလုာ်အဂီၢ် ဖဲမဟါတနံၤ တၢ်ကစီၣ်ပာ်ဖျါဃာ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.